Hello ဒီပုၢ်ဝဲၢ်သ့ၣ် ဆိကမိၣ်နီတမံၤတဂ့ၤ, ပာ်သူၣ်ပာ်သးနီတမံၤတဂ့ၤ. ယထံၣ်ပှၤလၢနီၢ်စကဲမူပာ်လီၤတၢ်ဂီၤတဘ့ၣ်လၢပ့ၣ်ဆါဒီးပကၠီထီဒါက့ၤအပှၤကလုာ်သုးမုၢ်သံၣ်ဘိလၢပဝဲဂုာ်သးသုတနွံဟီၣ်ကဝီၤ, တမ့ၢ်တၢ်နီတမံၤဘၣ်. ဒီးသးအိၣ်ဒဲးဘးယဲနီၢ်စကဲမူဒ်အံၤလီၤ. တၢ်ကစီၣ်လၢနဃုတဖၣ် ဒီးနပာ်လီၤတဖၣ် ကြၢးမ့ၢ်တၢ်ကစီၣ်လၢမၤအါထီၣ် ပဝဲကညီဖိတဖၣ်အတၢ်ဃူတၢ်ဖိး, မၤဆူၣ်ထီၣ် ပဝဲသုးမုၢ်သံၣ်ဘိတဖၣ်အသးသဟီၣ်, သုတမ့ၢ်တၢ်ကစီၣ်လၢမၤအါထီၣ် ပဝဲသုးမုၢ်သံၣ်ဘိတဖၣ်အဒုၣ်အဒါတဂ့ၤန့ၣ် မ့ၢ်တၢ်ဃ့ဝံသးစူၤနၤနီၢ်နီၢ်လီၤ. ဒီးတၢ်ကစီၣ်လၢနမၤန့ၢ်တဖၣ် ကြၢးမ့ၢ်တၢ်ကစီၣ်လၢအမ့ၢ်အတီ ပှၤလၢဆှၢနၤတၢ်ကစီၣ်တဖၣ် သုတမ့ၢ်တၢ်ကစီၣ်အလံၣ်အလီတဂ့ၤန့ၣ် ဃ့ဝံသးစူၤဘၣ်နီၢ်လၢ ကဒၢးသ့ၣ်ညါက့ၤအပှၤဃုတၢ်ကစီၣ်ဖိတဖၣ် ပဝဲဂုာ်သးသုတနွံဟီၣ်ကဝီၤ ပပှၤကလုာ် ထံဖိကီၢ်ဖိအိၣ်ဘှံးဆီၣ်ထွဲပှၤလၢပှဲၤ တၢ်လဲၤတၢ်က့ၤ တၢ်ဖံးတၢ်မၤ တၢ်အိၣ်တၢ်ဆိးတၢ်တီခဲလၢာ် အိၣ်ဃူအိၣ်ဖိးဒီးပှၤ, တအိၣ်လီၤဖျဲၣ်လီၤဟိဒီးပှၤဘၣ်. တဘၣ်ဒ့ၣ်ဘၣ်ကမၣ်ပှၤလၢတၢ်နီတမံၤလၢကျဲနီတဘိဘၣ်. တၢ်ဘျုး.